ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ် ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ October လါထီၣ်9 သီ 2022 ဒီးပကမၤလိသကိးလံာ်တၢ်ကတိၤဒိ အဆၢဒိၣ်9 အဆၢဖိ1ပၢၢ်လၢ18အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်ဘၣ်နသးတက့ၢ်. ပၢ်သးဘိယွၤဧၢ, လၢတၢ်အိၣ်မူဘၣ်နသးအဂီၢ် အကတီၢ်ဒီးနၣ်ရံၣ် ပာ်ဖှိၣ်ထီၣ်သကိးပသး လီၢ်ယံၤလီၢ်ဘူး ထံလီၢ်ကီၢ်ပူၤ ထံဆၢကီၢ်ဆၢဒ် ပကမၤလိကစၢ်ယွၤအကလုၢ်အကထါ, ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤ ခွဲးသူၣ်ခွဲးပျီပသး ဆိၣ်ဂ့ၤက့ၤပှၤတဂၤဘၣ်တဂၤ, ဒူၣ်ထၢဟံၣ်ဃီ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, အိၣ်လၢဝ့ၢ်ခိၣ်ပျီပူၤ အိၣ်လၢခိဃ့ၢ်မှံဟးဖျိး ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ, ကစၢ်ကဒုးလီၤဘၣ်ယွၤအတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်ဃူတၢ်ဖိးလၢပှၤကိးဒံကိးနီၢ်ဂၤဒဲးအလိၤတက့ၢ်. နမ့ၢ်ပတၢ်ဃ့ကညးနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်တၢ်ကတိၤဒိ အဆၢဒိၣ်9 အဆၢဖိ1ပၢၢ်လၢ18, အဝဲအတၢ်ဂ့ၢ်မိၢ်ပှၢ်ဒ်ခ့ခါကျိာ်အီၤန့ၣ် စံးဝဲဒၣ်လၢတၢ်ကူၣ်သ့ ဒီးတၢ်သူၣ်တထံသးတဆးအံၤန့ၣ်လီၤ. အဝဲထိၣ်သတြီၤတဂၤ တၢ်ကူၣ်သ့ဒီးတၢ်သူၣ်တထံသးတဆးအံၤန့ၣ်လီၤ. လၢအဲကလံးကျိာ်အီၤန့ၣ် စံးဝဲဒၣ်လၢ the way of wisdom, ဒီးလၢခံတခါန့ၣ် ဟ့ၣ်ဂၤ the way of folly, အဝဲန့ၣ်န့ၣ် တၢ်ကူၣ်သ့အကျဲဒီးတၢ်ဟးဂီၤအကျဲသ့ၣ်တဖၣ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤလၢထါဒီးပစံးလၢ ကူၣ်သ့မၤဟံၣ်ကွဲမုာ်အီၣ်, တၢ်လၢတၢ်ကူၣ်သ့န့ၣ် မၤထီၣ်အဟံၣ် ဒီးကတဲာ်ကတီၤတၢ်အီၣ် ဒ်သိးဒီးပကကွဲမုာ်ဝဲဒ်သိးပကဟဲအီၣ်တၢ်လီၤ. ဟးဂီၤဟံၣ်ကျဲ ပူယိာ်လီၢ်အံၤန့ၣ်လီၤ. တၢ်လၢပှၤဟးဂီၤဖိအဟံၣ်အကျဲန့ၣ် မ့ၢ်ဒၣ်ပျုၢ်ပူယိာ်အလီၢ်အံၤန့ၣ်လီၤ. ကူၣ်သ့မၤဟံၣ်ကွဲမုာ်အီၣ် ဟးဂီၤဟံၣ်ကျဲ ပျုၢ်ယိာ်လီၢ်အံၤန့ၣ်လီၤ. အဝဲပနၢ်ပၢၢ်အီၤညီစရီလီၤမး, ပကအိၣ်ဒီးတၢ်ကူၣ်ဘၣ်ကူၣ်သ့ ဒ်န့ၣ်, ဒီးအဝဲတၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ1လီၤ. တၢ်ကူၣ်သ့မၤဟံၣ်, မၤဟံၣ်လံ, စိအထူၣ်နွံထူၣ်လံ, မၤသံဆၣ်ဖိကီၢ်ဖိလံ. တၢ်လၢတၢ်ကူၣ်ဘၣ်ကူၣ်သ့န့ၣ် အဝဲမၤထီၣ်အဟံၣ်, ဒီးအိၣ်ဒီးတၢ်အီၣ်တၢ်အီ ခီပညီန့ၣ် တၢ်သူၣ်ဖှံသးညီအဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် နအိၣ်လၢဟံၣ်လၢလဲၣ်တဖျၢၣ်လဲၣ်. နကအိၣ်လၢပှၤကူၣ်သ့အဟံၣ်ဧါ, နကလဲၤဆူပှၤဟးဂီၤဖိအဟံၣ်ဧါ. အဃိသတးန့ၣ်ဒီး လၢအပူၤကွံာ်ဒ်ဒီး ပတဲလၢ ပိာ်မုၣ်ဟးဂီၤတဂၤန့ၣ် ဟဲဒီးကွဲန့ၢ်လွဲန့ၢ်ဝဲဒၣ် ပှၤပိာ်ခွါလၢအသးဆးတအိၣ်အကျါတဂၤန့ၣ်လီၤ. အခဲအံၤဒ်ဒီး တၢ်လၢတၢ်ကူၣ်သ့န့ၣ် မၤထီၣ်အဟံၣ် ဒီးကွဲမုာ်နၤဆူအဟံၣ်အပူၤလီၤ. နကလဲၤဒီးအီၣ်တၢ်အီတၢ်အဂီၢ်ဒီး အဃိသတးနကအိၣ်လၢဟံၣ်လၢလဲၣ်တဖျၢၣ်လဲၣ်. ပှၤကူၣ်သ့အဝဲဒၣ်စိာ်ထီၣ်အဟံၣ်နွံထူၣ်လီၤ ဒီးဟံၣ်ဖးဒိၣ်လီၤနီၤ. အခီပညီန့ၣ်န့ၣ် တၢ်လၢအဘၣ်ဃးဒီးဟံၣ်ဒ်ဒီး အခီပညီန့ၣ်န့ၣ် လံာ်ထါစံးထီၣ်ပတြၢၤ 127 ယွၤမ့ၢ်တမၤဟံၣ်ဘၣ်ဒီး အခီပညီန့ၣ် ကစၢ်ယွၤန့ၣ် မၤန့ၢ်ဒၣ်တၢ်လၢပတၢ်အိၣ်တၢ်ဆိးအလီၢ်, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢမၤဝဲတဖၣ်န့ၣ် မၤဝဲကလီကလီအံၤန့ၣ်လီၤ. လၢလံာ်ယိၤဟၣ်အဆၢဒိၣ်14ပူၤန့ၣ် ယက့ၤဒီးကတဲာ်ကတီၤတၢ်လီၢ်လၢသုဂီၢ်လီၤ. အခီပညီန့ၣ်န့ၣ် သင်တို့နေစရာအခန်း ပြင်ဆင်ပေးတယ်. ကစၢ်ယ့ၣ်ၡူးခရံာ်ကတဲာ်ကတီၤဟံၣ်လၢပကအိၣ်အဂီၢ်လီၤ. ကစၢ်ယ့ၣ်ၡူးခရံာ်ကတိၤဒိတၢ်ဒီးစံးဝဲဒၣ်လၢပှၤလၢအကူၣ်တၢ်သ့, ပှၤလၢအတိၢ်န့ၢ်ယကလုၢ်ကထါ ယကဒိလီၤလၢပှၤကူၣ်သ့လၢအသူၣ်ဟံၣ်လၢလၢၢ်ခိၣ်လီၤ. အဃိသတးန့ၣ်ဒီး အဝဲပကအိၣ်ဘၣ်လၢဟံၣ်လၢအကူၣ်သ့, ဒီးလၢလံာ်ထါစံးထီၣ်ပတြၢၤအယုၢ်23န့ၣ်န့ၣ် ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ် လီၤစိၤလီၤထီလီၤ. အဃိသတးန့ၣ်န့ၣ်ဒီး ဟံၣ်မုၢ်လၢတၢ်ကူၣ်ဘၣ်ကူၣ်သ့ကစၢ်ယွၤ မၤန့ၢ်ပှၤသ့ၣ်တဖၣ်အိၣ်ဝဲဒၣ်အံၤ အါမးအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. အဃိသတးန့ၣ် နကအိၣ်လၢဟံၣ်လၢလဲၣ်တဖျၢၣ်လဲၣ်. ယွၤအဟံၣ်ဧါ, တၢ်ဟးဂီၤအဟံၣ်ဧါ. တၢ်မၤလိတၢတမံၤန့ၣ် တၢ်ညၣ်စပံး စီၢ်နီၤခိၣ်, အခီပညီန့ၣ်န့ၣ် တၢ်ကူၣ်ဘၣ်ကူၣ်သ့န့ၣ် မၤသံဝဲဒၣ်ဆၣ်ဖိကီၢ်ဖိ ဒီးမၤစပံးထံဒီး အိၣ်လၢစီၢ်နီၤခိၣ်လီၤ. ဒီးဃၣ်သး ဟဲဃီၤအီၣ်ယကိၣ်, ဃၣ်သုသးလၢတၢ်အၢတၢ်သီတၢ်ဒဲးဘး တၢ်တထံတဆးအတိၤအကျဲ အကျိၤအကျဲသ့ၣ်တဖၣ်ဒီး ဟဲဒီးအီၣ်ယကိၣ်တက့ၢ်. အခီပညီန့ၣ်န့ၣ် အဝဲအံၤန့ၣ်န့ၣ် ကစၢ်ယွၤအကိၣ်, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအတၢ်ညၣ်သ့ၣ်တဖၣ်, ကစၢ်ယွၤအစပံးထံသ့ၣ်တဖၣ်, အဝဲအိၣ်လၢပဂီၢ် လၢတၢ်အီၣ်တၢ်အီအဂီၢ် လၢလၢပှဲၤပှဲၤ, အဃိသတးန့ၣ် ကွဲဝဲဒၣ်ကိးဝဲဒၣ် ဒ်သိးပကဟဲဒီးပကအီၣ်တၢ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဖဲအဆၢဖိ 1 ပလၢ 6 လီၤ. တၢ်ကူၣ်သ့မၤဟံၣ်လံ, စိာ်အထူၣ်နွံထူၣ်လံ, မၤသံဆၣ်ဖိကီၢ်ဖိလံ, မၤဃါဃုာ်စပံးထံလံ, ကတဲာ်ကတီၤအစီၢ်နီၤခိၣ်လံ, မၢလီၤအဖိသၣ်ပိာ်မုၣ်တဖၣ်န့ၣ်လံ. တၢ်ကူၣ်သ့န့ၣ် ဘၣ်တၢ်ဒိလီၤလၢပိာ်မုၣ်အသိးန့ၣ်ဒီး ခဲအံၤမၢလီၤဝဲဒၣ် ဖိသၣ်ပိာ်မုၣ်တဖၣ် အဝဲကဟဲကွဲန့ၢ်ပှၤန့ၣ်လံ. ကိးထီၣ်ဝဲလၢဝ့ၢ်အလီၢ်ထီၣ်ထီအဖီခိၣ်, ပှၤလၢအတမၤလိဘၣ်တၢ်ဘၣ်န့ၣ် မ်အဃၣ်ဃီၤအသးဆူအံၤတက့ၢ်. ပှၤလၢအသးဆးတအိၣ်ဘၣ်န့ၣ် အဝဲဒၣ်စံးဘၣ်အီၤ, ဟဲဃီၤအီၣ်ယကိၣ်, ဒီးအီစပံးထံလၢယဃါဃုာ်တက့ၢ်. လဲၤသဒၣ်ပှၤဟးဂီၤဖိအတၢ်, ဟဲအီၤ, ပာ်တ့ၢ်ကွံာ်တၢ်ဟးဂီၤအတၢ်, ယဲန့ၣ်ခဲလၢာ်ခဲဆ့ တၢ်သူၣ်တထံသးတဆး တၢ်အ့ၣ်လိာ်ဆိးက့လိာ်, အခီပညီ တၢ်တတၢၢ်တနါ တၢ်သူၣ်ကိၢ်သးဂီၤ တၢ်ဘၣ်ယိၣ်ဘၣ်ဘီ ယဲန့ၣ် ပာ်တ့ၢ်ခဲလၢာ်ခဲဆ့ ဟဲဆူကစၢ်ယွၤ လၢအကဟ့ၣ်လီၤနၤတၢ်ကူၣ်သ့, လဲၤသဒၣ်ပှၤဟးဂီၤဖိအတၢ်, ဒီးမူနဲၣ် အဆၢဖိ 1 ပလၢ 6 န့ၣ်, မူနဲၣ်ဒီးလဲၤပိာ်စၢၤဆၢ တၢ်ကူၣ်တၢ်ဆးအကျဲန့ၣ်တက့ၢ်. အဃိသတးန့ၣ်ဒီး ပကဘၣ်ဟးထီၣ်လၢပှၤဟးဂီၤဖိအတၢ် ဒီးပကဘၣ်လဲၤစၢၤဆၢပံးကလာ် လၢတၢ်ကူၣ်သ့အကျဲအံၤန့ၣ်လီၤ. တၢ်အီၣ်တၢ်အီအိၣ်, ဟံၣ်အိၣ်, စီၢ်နီၤခိၣ်အိၣ်, အဝဲန့ၣ်မ့ၢ်တၢ်တူၢ်လိာ်မုာ် တၢ်ကွဲမုာ်အိၣ်အလၢအပှဲၤလီၤ. အဃိသတးန့ၣ် တဘၣ်မၤယံာ်မၤနီၢ်ပသးတဂ့ၤ. လၢပမၤလိလံာ်စီဆှံတဘ့ၣ်အံၤဒီး ပဃ့ကစၢ်ယွၤတၢ်ကူၣ်သ့တၢ်သးဆး ပကအိၣ်မူ, ဒီးသုတမ့ၢ်လၢတၢ်အၢတၢ်သီတၢ်ခံးတၢ်နၤအစိကမီၤဒီး မၤအါထီၣ်တၢ်ကီတၢ်ခဲ မၤအါထီၣ်တၢ်သူၣ်ခုသးခုသူၣ်ဖှံသးညီ, အဝဲန့ၣ်န့ၣ် မ့ၢ်လံာ်တၢ်ကတိၤဒိ အဆၢဒိၣ် 9, အဝဲန့ၣ်န့ၣ် တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်န့ၣ် ဒုၣ်ဒွဲၣ်တၢ်သိၣ်န့ၢ်တၢ်ဆှး, အခီပညီ နမ့ၢ်ဒုၣ်ဒွဲၣ်က့ၤတၢ်သိၣ်ဃီၣ်သီဃီၣ်နၤ, အခီတၢ်သိၣ်လိသီလိနၤ, နမ့ၢ်ဒုၣ်ဒွဲၣ်က့ၤတၢ်ကူၣ်သ့, ကစၢ်ယွၤအတၢ်ကူၣ်သ့, ကစၢ်တၢ်တီတၢ်လိၤ တၢ်စီတၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိးအကျဲန့ၣ် နကန့ၢ်ဘၣ်ဒၣ်တၢ်မဲာ်ဆှးလီၤ. ဒုၣ်ဒွဲၣ်တၢ်သိၣ်န့ၢ်တၢ်ဆှး ပှၤကူၣ်သ့သိၣ်န့ၢ်သးဆး, တၢ်လၢပှၤကူၣ်တၢ်သ့အသိၣ်ဃီၣ်နၤန့ၣ် အဝဲဟ့ၣ်နၤတၢ်သးဆး. အဃိသတးပှၤကူၣ် လံာ်စီဆှံတၢ်ကတိၤဒိတဲတဂၤ သိၣ်ဃီၣ်နၤယဲန့ၣ် အဝဲန့ၣ်နကဒိးန့ၢ်ဘၣ်တၢ်သးဆးလီၤ. နမ့ၢ်ပိာ်ထွဲဒၣ်အခီပညီ နမ့ၢ်တဒိကနၣ် နမ့ၢ်ဒုၣ်ဒွဲၣ် တၢ်ကူၣ်သ့န့ၣ်မ့ၢ်တၢ်မနုၤလဲၣ်, လံာ်ကတိၤဒိသးဖးမနုၤလဲၣ်, ဒ်န့ၣ်စ့ၢ် အဝဲန့ၣ်န့ၣ် နကဒိးန့ၢ်ဒၣ်တၢ်မဲာ်ဆှးလီၤ. ဒီးအဝဲအဆၢဖိ 7 ဒီး 8 လီၤ. ပှၤလၢအသိၣ်က့ၤသီက့ၤပှၤဒုၣ်ဒွဲၣ်တၢ်န့ၣ် န့ၢ်ဘၣ်တၢ်မဲာ်ဆှးလၢအဂီၢ်ဒၣ်ဝဲ, ပှၤလၢအသိၣ်ဃီၣ်ပှၤတတီတလိၤဘၣ်န့ၣ် ကဒိးအုၣ်ဒိးဃာ်လၢအလိၤဒၣ်ဝဲလီၤ. အခီပညီန့ၣ်န့ၣ် အခီပညီဒုၣ်ဒွဲၣ်တၢ် ပှၤလၢအသိၣ်က့ၤသီက့ၤပှၤဒုၣ်ဒွဲၣ်တၢ်န့ၣ် န့ၢ်ဘၣ်တၢ်မဲာ်ဆှးလၢအဂီၢ်ဒၣ်, ပှၤလၢအသိၣ်ဃီၣ်ပှၤတတီတလိၤဘၣ်န့ၣ် ကဒိးအုၣ်ဒိးဃာ်အသးလၢအလိၤဒၣ်ဝဲလီၤ. သိၣ်ဃီၣ်ပှၤဒုၣ်ဒွဲၣ်တၢ်တဂ့ၤ, ကသးဟ့ဘၣ်ဖုးနၤလီၤ. သိၣ်ဃီၣ်ပှၤကူၣ်တၢ်သ့တက့ၢ်, ဒီးကအဲၣ်နၤအံၤန့ၣ်လီၤ. အဃိပှၤကူၣ်တၢ်သ့အသိၣ်ဃီၣ်တၢ်န့ၣ်န့ၣ် ကဟ့ၣ်နၤတၢ်သူၣ်ဆးသးဆး, နမ့ၢ်သိၣ်ဃီၣ်ပှၤကူၣ်သ့ဒီး အဝဲန့ၣ်န့ၣ် အဝဲကဒိးန့ၢ်ဘၣ်တၢ်သူၣ်ဆးသးဆးအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် ပျံၤယွၤသ့ၣ်ညါတၢ်စီဆှံ ကူၣ်သ့သးဖးအါထီၣ်လံန့ၣ်လီၤ. အဆၢဖိ 9 ပလၢ 12 န့ၣ်လီၤ. ပျံၤယွၤသ့ၣ်ညါတၢ်စီဆှံ ကူၣ်သ့သးဖးအါထီၣ်လံန့ၣ်လီၤ. လံာ်စီဆှံန့ၣ်စံးဝဲဒၣ်လၢ ဟ့ၣ်တၢ်ကူၣ်သ့လၢပှၤကူၣ်တၢ်သ့တက့ၢ်, ဒီးကူၣ်တၢ်သ့ဒိၣ်ထီၣ်လီၤ. ဘိးဘၣ်သ့ၣ်ညါပှၤတီပှၤလိၤလၢတၢ်တက့ၢ်, ဒီးကန့ၢ်တၢ်အါထီၣ်လီၤ. တၢ်ပျံၤယွၤ မ့ၢ်တၢ်ကူၣ်သ့အခီၣ်ထံး, အဝဲပတဲလၢလံာ်တၢ်ကတိၤဒိဒီတဘ့ၣ်ညါ, အဝဲအ key verse အတၢ်ကလုၢ်ထူန့ၣ်န့ၣ်, တၢ်ပျံၤယွၤမ့ၢ်တၢ်ကူၣ်သ့အခီၣ်ထံး, ဒီးတၢ်သ့ၣ်ညါတၢ်စီဆှံတဂၤန့ၣ် မ့ၢ်တၢ်ကူၣ်တၢ်ဆးလီၤ. မ့ၢ်မး မုၢ်နံၤကအါထီၣ်လၢယၤ, ဒီးနသးသမူအနံၣ်အလါကအါထီၣ်လီၤ. နမ့ၢ်တၢ်ကူၣ်သ့ဒီးနကကူၣ်တၢ်သ့လၢနဂီၢ်ဒၣ်နဲ, နမ့ၢ်ကူၣ်တၢ်သ့ဒီးနကကူၣ်တၢ်သ့လၢနဂီၢ်ဒၣ်နဲ, နမ့ၢ်ဒုၣ်ဒွဲၣ်တၢ်ဒီး နကဘၣ်တၢ်တဂၤဃီလီၤ. အခီပညီ နမ့ၢ်ကူၣ်သ့ဒီးအဝဲန့ၣ်န့ၣ် နကဒိးန့ၢ်ဘၣ်တၢ်ကူၣ်သ့, နမ့ၢ်ဒုၣ်ဒွဲၣ်တၢ်ဒ်ဒီး အဝဲနကဘၣ်တၢ်မဲာ်ဆှးလီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ဟးဂီၤမုၢ်ဆ့ၣ်နီၤကိးထီၣ် ဆူတၢ်သံဒီးပျုၤပူၤလီၢ်အံၤန့ၣ်လီၤ. အဝဲန့ၣ်ပှၤဟးဂီၤပိာ်မုၣ်တဂၤန့ၣ် အဝဲကိးထီၣ်, အဝဲတၢ်ကူၣ်သ့ဒ်ဒီး အဝဲကိးထီၣ်ဝဲလၢတၢ်အီၣ်တၢ်အီအဂီၢ်လီၤ. မ့မ့ၢ်တၢ်ဟးဂီၤအကျဲ တၢ်ဟးဂီၤပိာ်မုၣ်ကိးထီၣ်ဝဲဒၣ်ဆူပျုၤပူၤအလီၢ်လီၤ. ဟးဂီၤမုၢ်ဆ့ၣ်နီၤကိးထီၣ် ဆူတၢ်သံ ပျုၤပူၤဒီးပျုၤပူၤလီၢ်လီၤ. ဆူတၢ်သံဒီးပျုၤပူၤလီၢ်လီၤ. အဆၢဖိ 13 ပလၢ 18 လီၤ. နမ့ၢ်ကူၣ်တၢ်သ့, အဆၢဖိ 13 န့ၣ်, ပိာ်မုၣ်ဟးဂီၤန့ၣ် ကလၢ်ထီၣ်အသးတဖးဘၣ်, ဒီးတသ့ၣ်ညါဘၣ်တၢ်နီတမံၤဘၣ်. ဆ့ၣ်နီၤဝဲဖဲဟံၣ်အကျဲစၢၤ လၢလီၢ်ဆ့ၣ်နီၤအဖီခိၣ်လၢဝ့ၢ်အလီၢ်ထီၣ်ထီန့ၣ်, ဒ်သိးအကိးန့ၣ် ပှၤလဲၤဝဲ, ပှၤလဲၤပူၤဝဲလၢကျဲလၢအကပိာ်ကျဲစၢၤဆၢပံးကလၢ်လီၤ. ပှၤလၢအတမၤလိဘၣ်တၢ်ဘၣ်န့ၣ် မ်အဃၣ်ဃီအသးဖဲအံၤတက့ၢ်. ဒီးပှၤလၢအသးဆးတအိၣ်ဘၣ်န့ၣ် အဝဲဒၣ်စံးဘၣ်အီၤ, ထံလၢပဟုၣ်အီၤန့ၣ်မ့ၢ်အဆၢလီၤ. ဒီးကိၣ်လၢပအီၣ်ခူသူၣ်န့ၣ်မ့ၢ်အဝံၣ်လီၤ. ဒီးအဝဲဒၣ်တသ့ၣ်ညါဘၣ်လၢပှၤသံအိၣ်ဖဲန့ၣ်, ဒီးပှၤလၢအကိးန့ၢ်အီၤဆူ အကိးန့ၢ်, ဒီးပှၤလၢအကိးန့ၢ်အီၤန့ၣ် အိၣ်ဝဲလၢပျုၤအတၢ်ယိာ်အပူၤန့ၣ်ဘၣ်လီၤ. ခီပညီန့ၣ် တၢ်လၢတၢ်ဟးဂီၤအကျဲန့ၣ် မ့ၢ်ပာ်ထီၣ်ထီအသးဘၣ်ဆၣ်က့န့ၣ်ဒီး ဖဲလံာ်စီဆှံတတီၤန့ၣ် တဲဒၣ်လၢ ဆ့ၣ်နီၤဖဲဟံၣ်အကျဲစၢၤ လၢလီၢ်ဆ့ၣ်နီၤအဖီခိၣ် လၢဝ့ၢ်အလီၢ်ထီၣ်ထီ ဘၣ်ဆၣ်က့န့ၣ်ဒီး အကျဲဝဲန့ၣ်န့ၣ် ကတုၤဒၣ်ဆူ တၢ်ယိာ်အပျုၤပူၤအံၤန့ၣ်လီၤ. အဝဲတဲဒၣ်လၢထံလၢပဟုၣ်အီၤန့ၣ် မ့ၢ်အဆၢလီၤ. ကိၣ်လၢပအီၣ်ခူသူၣ်န့ၣ် မ့ၢ်အဝံၣ်လီၤ. အခီပညီန့ၣ်န့ၣ် တၢ်တတီတလိၤအကျဲသ့ၣ်တဖၣ်န့ၣ်န့ၣ် ကဆှၢဘၣ်အီၤ ကဝံၣ်ဘၣ်အီၤ, ဒီးအဝဲန့ၣ်န့ၣ် ကဆှၢပှၤဆူပျုၤအတၢ်ယိာ်အပူၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်ကူၣ်သ့အိၣ်ဒီးအမိၢ်လံမိၢ်ပှၢ်လီၤ. မၤထီၣ်အဟံၣ် ဒီးကတဲာ်ကတီၤတၢ်အီၣ်တၢ်အီစၢၤနီၤခိၣ်လၢပဂီၢ်လီၤ. လၢတၢ်န့ၣ်အဃိသတးဒီး ပကဟးထီၣ်လၢတၢ်အၢတၢ်သီအတၢ်ကွဲန့ၢ်လွဲန့ၢ်သ့ၣ်တဖၣ်, ဒီးပကဟဲက့ၤဆူယွၤအတၢ်ကူၣ်သ့ ယွၤအတၢ်သးဆး တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံ တၢ်သန့ၤအသးလၢယွၤပာ်ဒိၣ်ယွၤအကျဲအပူၤ, ဒီးပကအိၣ်ဘၣ်လၢယွၤအဟံၣ်ပူၤတစိၤဒၣ်ဝဲ ကသ့န့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤက့ၤပှၤကလုာ်ပှၤကညီ, ဒီးဆိၣ်ဂ့ၤက့ၤကလုာ်အဂုၤအဂၤ, ဆိၣ်ဂ့ၤက့ၤထံဖိကီၢ်ဖိ, ပှၤဘၣ်ဃ့ၢ်မှံဟးဖျိး, ပှၤဘၣ်သုးလီၢ်သုးကျဲ, ပှၤအိၣ်လၢဃိာ်ပူၤတၢ်စၢဃာ်, ပှၤအိၣ်လၢတၢ်ဖှီၣ်တၢ်ယာ်တၢ်နးတၢ်ဖှီၣ်, ဒီးပှၤအိၣ်လၢအီၣ်တကူအီတလၢ တၢ်ဆူးတၢ်ဆါ, ဒီးတၢ်ဘၣ်ဒိဘၣ်ထံး တၢ်သူၣ်ဟးဂူာ်သးဟးဂီၤ, ဟံၣ်တအိၣ်ဃီတအိၣ် ဒူတအိၣ်သဝီတအိၣ်သ့ၣ်တဖၣ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ, ဘၣ်သုးလီၢ်သုးကျဲ ကဘၣ်လဲၤဆူလဲၤနံၤတပူၤနၤတပူၤသ့ၣ်တဖၣ် ကစၢ်ကအိၣ်ဒီးအဝဲသ့ၣ် ကစၢ်ဆှၢအဝဲသ့ၣ် ဒီးကစၢ်ကမ့ၢ်ပှၤကွၢ်သိအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်တက့ၢ်န့ၣ် မ့ၢ်ပတၢ်ဃ့ကညးနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤ